ပကကတိၤစံးဘျုးစံးဖှိၣ်က့ၤပှၤလၢ မၤစၢၤယၤလၢ တၢ်က့ၤတၢ်ချံတၢ်သၣ်ပူၤသ့ၣ်တဖၣ် ပှၤမၤစၢၤတၢ်လံာ်ဒၢတၢဖျၢၣ်န့ၣ် ကညီမၤစၢၤ, ကညီပှၤဃုစ့တံၢ်ဖးဒိၣ် အိၣ်ဝဲဒၣ်ကီၢ် USA မၤစၢၤ ပက့ၤတၢ်မီထးချံဝ့ၢ် တကလးတမၢ ခံဖျၢၣ်တဖျၢၣ်န့ၣ် ဖုတမၢအိၣ်ဝ့ၢ်လၢ အိၣ်ကီၢ်သၢဘ့ၣ်တဘ့ၣ် မၤစၢၤ ပက့ၤတၢ် ပတၢ်လိၣ်တဖၣ် ပတၢ်လိၣ်တဖၣ်တကလး အသၢဖျၢၣ်တဖျၢၣ်န့ၣ် ယဒၢသၢဖျၢၣ်တဖျၢၣ်န့ၣ် ပှၤမၤစၢၤတၢ်တဂၤန့ၣ် ဒါဘူၣ်, ခံဂၤတဂၤ စီၤဘျုး, တနီၤကိးစးဖျၢၣ် ကပာ်ဖျါမံၤတဂၤ အိၣ်ကီၢ် USA မၤစၢၤပက့ၤတၢ်တၢ်ချံတၢ်သၣ် တကလးမၢ လွံၢ်ဖျၢၣ်တဖျၢၣ်န့ၣ် ထူဂ့ၤမိၢ် စီချ့ ဟဲသီ ဖုယဲၢ်မူ အိၣ်ကီၢ် USA မၤစၢၤပက့ၤတၢ် မီထးချံပှ့ၤ တကလးတမၢလွံၢ်ပီၢ် ယဲၢ်ဖျၢၣ်တဖျၢၣ်န့ၣ် က့ထူ အိၣ်ကီၢ် USA မၤစၢၤပက့ၤတၢ်ပတၢ်လိၣ် တကလးဃုမၢ ဃုဖျၢၣ်တဖျၢၣ်န့ၣ် ထံဆဲးမဲာ်ယါတၢ်အိၣ်ဖှိၣ် အိၣ်ကီၢ် USA မၤစၢၤပက့ၤတၢ်တၢ်လိၣ်တဖၣ် တကလးယဲၢ်မၢ ပစံးဘျုးဘၣ်စ့ၢ်ကီးပှၤသ့ၣ်တဖၣ်အံၤဒိၣ်မး န့ၣ်လီၤလၢ အဲၣ်ဘၣ်ပှၤကွံဘၣ်ပှၤဒီး မၤဃုာ်မၤဝီဒၣ်ဒီးရိဖှိၣ်က့ၤတၢ်အဃိ စံးဘျုးဘၣ်အဝဲသ့ၣ်ဒိၣ်မး ဒီးတကးဒံးဘၣ်လၢအဝဲသ့ၣ်ဆၢခီဖျိ တၢ်မၤစၢၤဝဲအံၤလၢပရၣ်ဒဲနံယဲၢ် ဒီးပရၣ်ဒဲနံယဲၢ်ဆၢခီဖျိဂ့ၤန့ၢ်ယၤတုၤဝဲဒၣ်ဂ့ၤဂ့ၤလံအဃိန့ၣ် ပစံးဘျုးဘၣ်စ့ၢ်ကီးဒီးပပရၣ်ဒဲနံယဲၢ်ဒိၣ်မးလၢဟူးဂဲၤဝဲဒၣ်လၢ တၢ်သ့အိၣ်ဒီးဂီၤ လၢမၤဝဲသ့ၣ်တလီၢ်န့ၣ် စံးဘျုးစံးဖှိၣ်ဘၣ်အဝဲသ့ၣ်ဒိၣ်မး သုကီၢ်နီၢ်ဂၤဒဲးန့ၣ် စံးဘျုးစံးဖှိၣ်ဘၣ်သုကီၢ်နီၢ်ဂၤဒဲးလီၤ. မ့မ့ၢ်ဒၣ်လဲာ်တၢ်စံးကိာ်ဖိဒၣ်လဲာ်န့ၣ် ပပာ်လုၢ်ပာ်ပှ့ၤအီၤသ့ ကဲထီၣ်တၢ်ဂံၢ်တၢ်ဘါဖးဒိၣ်တခါ လၢပတၢ်ဖံးတၢ်မၤအပူၤ တၢ်တချုးလၢပဖံးတၢ်မၤတၢ်ဒုး ပကတီၤဂာ်သး မ့ၢ်အိၣ်မ့ၢ်လၢမ့ၢ်ပှဲၤဒီးပှၤန့ၣ် မ့ၢ်ဒၣ်တၢ်ဂ့ၤကတၢၢ်လီၤ. တၢ်တလၢတပှဲၤမ့ၢ်တအိၣ်ဒီးပှၤဘၣ်န့ၣ် ပဖံးတၢ်မၤတၢ်စ့ၢ်ကီး ပဂံၢ်ပဘါတအိၣ်ဘၣ်. ပဆၢမုၢ်လၢ်လၢ သုမၤစၢၤယၤ သုမၤစၢၤယၤလၢမုၢ်ဂ့ၤသၣ်ဒ်ဒ်မးန့ၣ် စံးဘျုးဘၣ်သုကိးနီၢ်ဂၤဒဲးလီၤ. ဆၢမုၢ်လၢ်လၢ သုတၢ်လၢသုကူလၢအီၤသ့ၣ်တဖၣ်န့ၣ် ကန့ၢ်ကွံာ် အါဒိၣ်န့ၢ်ဒံးတၢ်လၢလၢာ်ကွံာ်န့ၣ် မ့ၢ်ဒၣ် ယတၢ်ပာ်လုၢ်ပာ်ပှ့ၤသု လၢသုတၢ်ထဲးဂံၢ်ထဲးဘါ ဒီးသုတၢ်မၤစၢၤအဖီခိၣ် မ့ၢ်ဝံၤဒီးန့ၣ် မ့ၢ်ဒ်သိးဒီးပနီၢ်တဂၤတၢ်လိၣ်န့ၣ် ပခိၣ်ပနၢ်ဂဲၤလိာ်တ့ၢ်ဝဲခိၣ်နၢ်ဒိၣ်ထီစ့ၢ်ကီးဒီးဂဲၤလိာ်တ့ၢ်ဝဲလၢပတီၢ်ပတီၢ်ဒၣ်လဲာ်န့ၣ် ဝဲဒၣ်စ့ၢ်ကီးပကဘၣ်ထဲးဂံၢ်ထဲးဘါဒီး ပကဘၣ်ဂဲၤလိာ်ဒၣ်ဝဲလၢပပတီၢ်ဒၣ်လဲာ်ဒၣ်လဲာ်န့ၣ် ဒီးပကဘၣ်အိၣ်ဒီးတၢ်နၢ်ပၢၢ်လိာ်သး တၢ်အဲၣ်တၢ်ကွံလိာ်သး လၢပတၢ်ဖံးတၢ်မၤအပူၤ ပမၤဖဲ ပမၤသ့ ပလဲၤဖဲ ပမၤသ့ ပလဲၤဒၣ်ထဲပနီၢ်တဂၤတသ့ဘၣ်. ထီဘိန့ၣ် ပဘၣ်အိၣ်ဒီး တၢ်အဲၣ်တၢ်ကွံလိာ်သးဒီးတၢ်ဃူတၢ်ဖိး ပကဘၣ်သူၣ်ထီၣ်ပကိးတၢ်ဃူတၢ်ဖိး ဒ်သိးဒီးပမုၢ်လၢ်သပှၢ်အသိးဒီး ပကတုၤထီၣ်က့ၤလၢ ပှၤတဂီၤန့ၣ် ပကဘၣ်ဖံးဘၣ်မၤန့ၢ်အီၤ လၢ တၢ်အဲၣ်တၢ်ကွံလိာ်သး တၢ်နာ်န့ၢ်လိာ်သး ကိးနီၢ်ဂၤဒဲး ပမၤစၢၤစ့ၢ်ကီး မုၢ်ဘၣ်စ့ၢ်ကီး ဆီဒံၣ်စ့ၢ်ကီးတၢ်အံၤန့ၣ် မ့ၢ်ဘၣ်တဲတဖိန့ၣ် မ့ၢ်ဘၣ်တဲ တၢ်ဒီးဖိန့ၣ်လိၣ် တၢ်ထဲ တၢ်လၢ မုၢ်ဘၣ်အိၣ်လံဘျီန့ၣ် အဘိစ့ၢ်ကီးန့ၣ် မ့ၢ်ဘၣ်တဲဒီးဖိ ဆၢတိၢ်ဘိစ့ၢ်ကီးန့ၣ် ကလိၣ်တၢ်လီၤ. မ့ၢ်ဒၣ်လၢဆၢမုၢ်လၢ်လၢဆူမဲာ်ညါန့ၣ် သုမၤစၢၤယၤကအါထီၣ်န့ၢ်ဒ်အံၤန့ၣ် မ့ၢ်ဒၣ် ကလိၣ်ဘၣ်တၢ်မၤစၢၤထီဘိလီၤ. ပကဒဲကဒဲန့ၣ် ပကဘၣ်မၤစၢၤလိာ်သး ဒ်သိးပကတုၤထီၣ်က့ၤလၢပဖီတၢၣ် ပတၢ်ပညိၣ်တခါဃီ တမံၤဃီတခါဃီ ပပှၤကလုာ်ကအိၣ်ဒ် ပပှၤကလုာ်ကအိၣ်ဒ်သိးဒီးပှၤတကလုာ်တဂၤအသိး ကအိၣ်ဒီးတၢ်ခွဲးတၢ်ယာ်တၢ်စံၣ်ညီၣ်ပၢလီၤသးန့ၣ် မ့ၢ်ဒၣ် တၢ်ကတိၤစံးဘျုးစံးဖှိၣ်ဘၣ်က့ၤသု မ်သုကပူၤဖျဲးက့ၤဒီးတၢ်ဆါသ့ၣ်တဖၣ် ညီသီသီ ဒီးတၢ်လၢသုမိၣ်န့ၢ်သးလီန့ၣ် မ်ကလၢပှဲၤထီၣ်လၢအဆိအချ့န့ၣ်တက့ၢ်. စံးဘျုးဘၣ်သုကိးနီၢ်ဒဲးန့ၣ်လီၤ. တၢ်ဘျုး.